ပှၤဘၣ်ဂီၤလၢဂ့ၤတကိးနီၤ, ယဟဲအီၣ်ပာ်ကကုဒီး တနံၤယဲကွၢ်လိဒီးဖံသးပှၢ်ခံဂၤနီၤ, အကဲဒၣ်ဒ်သိးလၢတဲကီၢ်ကးမၤတပ့ၢ်မၤတပီၤဘၣ် ယကဲကလဲၤကွၢ်ကွၢ်ဒၣ်, တဲဒၣ်ကဘုထီၣ်ကဖိထီၣ်မၤတဘၣ်ကနီၤ သးပှၢ်ဒိၣ်ဘျီန့ၣ် ပတဲလဲၣ်, ပတဲက့ၤတသ့လၢၤဘၣ်, အဃိန့ၣ် ယဟဲတုၤလၢ အဒၢးဂီၤထံးလံမး, တၢ်လဲၤတၢ်လီဒီး ပကကွၢ်ကွၢ်ဒၣ်နီၤ မၤကမၤနၤယဲ ယဟဲတုၤလၢအဒၢးနီၤ, ကဲဒၣ်ပှၤကွၢ်ထွဲအိၣ်ဝဲအဖိဒိၣ်မုၣ်ဖဲနီၤ မၤသ့မၤတဘၣ်ယံၤဘၣ်, ဒီးပကတဲယၤလဲၣ်, လၢတဂၤအီၤကဘုထီၣ်နီၤ, မုၢ်ကီၢ်ခီၣ်ဒီး အဝဲဒၣ် ယဖိမုၣ်ဟဲပှ့ၤလၢအကိၣ်နီၤ, ဟဲပှ့ၤအကိၣ်လၢအဝဲဒၣ်တၢ်နုၢ်ထံလၢညၣ်ဒၢမုၢ်နၤ ဟဲပှ့ၤဟ့ၣ်အီၤနီၤ, ယတလၢအီၣ်တၢ်တအိၣ်နီတမံၤဘၣ်, မ့ၢ်လဲၣ်, အကဲဒၣ်အကိၣ်န့ၣ်, ဖဲန့ၣ်ကိၣ်, လၢလၢဂၤ အီၣ်ထီၣ်မ့ၢ်လဲၣ်လၢဂၤ, အီၣ်ထီၣ်ကိးဂၤလံနီၤ, အဝဲဒၣ်ကတဲလဲၣ်, အပှၢ်ဒိၣ်လံမးတကိးဒၣ်နီၤ ပှၢ်ဒိၣ်လီၤန့ၣ်, မၤတဘၣ်ယၤဘၣ်တဲတဲဝဲန့ၣ်, အကၢ်ဃာ်ယမါမးမးလီၤနီၤ, ယမါဝဲ ဟဲတဝီညါအံၤ, ဟဲကွၢ်ဝဲမး, နလၢပှၤတဲဝဲမၤတပ့ၢ်မၤတပီဒီး ယမါဟဲကွၢ်ဝဲ, ဒီးပှၤကွၢ်အီၤတအိၣ်ယံၤဘၣ်နီၤ ဖဲအိၣ်ဝဲဒၣ်ကတဲအိၣ်အဖိဒိၣ်မုၣ်နီၤ ဘၣ်ဟဲကွၢ်ထီဘိယံၤလီၤ, တၢ်မ့ၢ်သးဃီဒီး ဘၣ်ဘျီတချုးတဒါယံၤဘၣ်နီၤ လၢဒ်လဲၣ်ဖိ ဒီးပကတဲလၢပှၤကညီဒၣ်လၢဒ်လဲၣ်ဖိမ့ၢ်ကပ့ၤကပိာ်မဲာ်ဒွးလၢယၤဒီး တချုးတဒါအါယံၤဘၣ် နၤဒ်ချုးတဒါ ဟဲကွၢ်ကတီၢ်ကတီၢ်ယံၤလီၤ, အဝဲဒၣ်ဒၣ် နၢ်ဟူလၢတဲယၤန့ၣ်ဘျီ ဟဲကွၢ်ယဲဒၣ် အပူၤကွံာ်လၢညါခါ အဟးကဲဟးကီန့ၣ် လဲၤဟးအိၣ်ဂၤယၤမးမးလီၤ, အကဲခံ အကဲပှၤခံဂၤဒ်သိး အဟးကဲဂၤဒီး သးပ့ၤနီၣ်ဘၣ်မး မ့ၢ်တဲန့ၣ် လဲၤလၢပအိၣ်ဒီး ပဟ့ၣ်လီၤဘုဘ့ၣ်ဘုသး ဖဲဒၣ်ဟးက့ၤဝံအီၣ်ဝဲန့ၣ်တၢ်နီၢ် ညါအိၣ်ဒီးယံၤလၢညါခါနီၤ, ပကတဲမး တၢ်မၤတဘၣ်ယံၤဝဲဒၣ်အံၤ, ကဲထီၣ်ပှၤကညီ ပတထံၣ်ကၠိပတၢ်အိၣ်မူနီတဂၤဘၣ်, တၢ်ကမၤသးလၢပှၤယါလဲၣ်နီၤ ပတသ့ၣ်ညါအဃိဒၣ်န့ၣ်, အအံၤဃိဒီးဝဲဒၣ် တဲမးလၢ ဖဲဒၣ်ပသ့ပဘၣ်မး မ့ၢ်လၢပဝဲဒၣ်ပ တၢ်အိၣ်တၢ်ယၢၤယဲဘၣ် ပဟဲ ကၠီၤဝဲလၢအကိၣ် တၢ်နုၢ်ထံ တၢ်ဆံၣ်ထံမးနီၤ, နတဲအမိၢ်သးအီၣ်မနုၤလဲၣ်န့ၣ်, ကိၣ်ဘၣ်ဘီခနီၢ်က့ၤ, ကွၢ်လၢချုး ကွၢ်လၢမဲာ်ချၢးဒီးကဟဲ နမိၢ်သးအီၣ်တၢ်ဒ်လဲၣ်, နမိၢ်သးအီၣ်တၢ်ဒ်လဲၣ်. အနၢ်ဟူတၢ်ဒိၣ်ဒိၣ်လၢၤဘၣ်လီၤ, နၢ်ဟူလၢၤတၢ်ဘၣ်. 60 န့ၣ်နအီၣ်ဝံၤဧါ, 60 န့ၣ်နအီၣ်ဧါ, အီၣ်ဝံၤဧါ, ညါဖဲဘီ ဝဲအနံၤကဲဒဲးနၤ, နံၤကဲဒဲးနီၤ, နံၤထီၣ်က့ၤကဲနီၤ, ကိညါထီၣ်က့ၤနီၤ. အကၢဃီမုၢ်ဂၤ, နဟါ, မုၢ်ဂၤ, အကၢမ့ၢ်ကၠီၤဒုးဘၣ်န့ၣ်, ယကမၢပှၤဟဲဆဲးကသံၣ်, မ့မ့ၢ်လၢပံၤဃီန့ၣ်, ယကမၤလၢကသံၣ်ဆံၣ် အကဖိယၤ အဘၣ်ဆံၣ်ဆါမဲာ်အါယၤ, မ့ၢ်လၢဂၤဃီ, ခိးကွၢ်လၢအတၢ်လီၤမ့ၢ်ဘၣ်ဃီဒီးကဆဲးဒီး, ကမၢပှၤဟဲဆဲးကသံၣ်. ယၤဖးလါန့ၣ်ဒဲး, ယၤဖးလါသ့ၣ်ဖူ, ကသ့ၣ်ဖူ, ကသ့ၣ်ဖူယၤမီၢ်မး, ယၤမီၢ်တဒၢနီၤ, အကဲဖံးတၢ်ပှၢ်ကဲ အကဲတၢ်လၢအအဲၣ်ယမါအံၤမး, ဖဲယဟဲတချုး ယဟဲဖးခါခါအံၤန့ၣ်ဒီး အအဲၣ်ယမါဂ့ၤမး လၢညါခါန့ၣ်, ယကဟဲကယီလံ ဟဲတချုးဘၣ်, မ့ၢ်ဟဲဘျီန့ၣ် ကးမးမး ယမါန့ၣ်, တဲဝဲထံၣ်လၢယဟဲဘၣ်ကယီလံ, မ့ၢ်ဝဲ, တၢ်မ့ၢ်လၢအမဲာ်တထံၣ်တၢ်ဘၣ်မး, ထံၣ်တၢ်ဘၣ်, မ့မ့ၢ်လၢ မ့မ့ၢ်ဃီဒီး အမဲာ်ဒုးထံၣ်တၢ်ဒီး, အကဲဒၣ်, ပကတဲလၢအဝဲ, အနၢ်တဟူတၢ်ဒိၣ်ဒိၣ်လီၤ. ဘၣ်လဲၣ်မုၢ်ဂၤတဲမီၢ်တပိာ်, လီၤဝဲအါယၢ်ဘၣ်နီၤ, အါယၢ်လီၤဘၣ်ဒီးတၢ်, က့ၤကလၢလံ, အဝဲဟဲ ဘၣ်ဘျီဟဲ ယဟဲဘၣ်ဘျီန့ၣ်, အကးကယဖိအံၤ တမ့ၢ်မၤလီၤနီၤန့ၣ် ယဖိမုၣ်အဒိၣ်ထီၣ်တဂၤနီၤ အကးလီၤလီၤ, ယဖိခွါ, အကးလီၤလီၤလၢတၢ်လၢညါ အလဲၤထံၣ်ဘၣ်နီၢ်ဖိတၢ်ခါ ဒီးအဲၣ်ဒိၣ်ကတၢၢ်နီၤ, အကးဝဲလီၤလီၤလီၤ, ကတဲလၢကဲဖံသးပှၢ်ခဲလၢ မ့မ့ၢ်ယိၤတဲဒၣ်အဖိဖါလၢပှၤနီၤ ဖိဖါလၢပှၤအံၤ မ့ၢ်ဒၣ်မ့ၢ်ဒီး အအဲၣ်ဝဲပှၤဒိၣ်အံၤလၢညါခါ အအိၣ်န့ၣ် ဘၣ်ဘျီလဲၤကၠီဝဲပှၤသးကိၢ်ကွံနီၤ, သးကိၢ်ကွံမတၤ လဲၤထုးန့ၢ်ဟးက့ၤကၠီဝဲမကွံလၢ်မတၤ လဲၤကၠီနီၤ, လဲၤကၠီဝဲပှၤ, တၢ်အီၣ်လၢအဃုဝဲန့ၣ်န့ၣ်မ့ၢ် အလဲၤကၠီနၤသ့ၣ်, ပတမၢလၢအလဲၤကၠီဝဲပှၤဘၣ်မ့ၢ် ကဲဒၣ်ဒ်သိးလၢအကစၢ် မိၣ်သးလဲၤကၠီဝဲဘၣ်ဘျီ, လဲၤဟ့ၣ်အီၣ်ပှၤယဲ ဟ့ၣ်အီၣ်လၢပှၤဂုၤပှၤဂၤယဲမ့ၢ်, အကဲဒၣ် အကစၢ်ဃုဝဲန့ၣ်ဘျီ ဝံၤဘျီ ပှဲၤဒၣ်ဖဲအီၣ်ဝံၤအီၣ် ဘုဘ့ၣ်ဘုသးဒီးကွၢ်ဖဲဝံၤဝဲန့ၣ်ယဲနီၤ, ဒ်အနီၢ်သးပှၢ်ထီၣ်, မ့ၢ်ခါဘျီတဟးလီၤဝဲန့ၣ်ဘျုးနံၣ်န့ၣ်, အတဟးလီၤကန့ၢ်ခံနံၣ်သၢနံၣ်အိၣ်လံဂၤ, ပှဲၤနံၣ်လၢမုၢ်ဂၤ တဟးလီၤကန့ၢ်ပှဲၤနံၣ်လၢမုၢ်ဂၤ ယဲၢ်နံၣ်လဲၣ်နီၤ, တၢ်လၢညါခါတၢ်မၤလၤကၠီဒုဒီး, ကဘၣ်လၢယဲၢ်နံၣ်န့ၣ်, နတဲ, အဘုသးတအိၣ်လၢၤဘၣ်နီၤခါနီၤ, အဘုသးပှ့ၤဒီး အဝဲဒၣ်နကွၢ်လၢအံၤန့ၣ် အတၢ်တဒုအဲၣ်ဝဲဒိၣ်ကတၢၢ်နကွၢ်အံၤ, အတၢ်ဘီၣ်ဖျၢၣ်, အဲၣ်ဝဲ, ဟ့ၣ်အီၣ်ဝဲ, အီၣ်ညၣ်ဖီ ဟ့ၣ်အီၣ်အီၣ်ဒ်သိးသိးလီၤ အီၣ်တလိၣ်ဃီလီၤ, မ့ၢ်အီၣ်လိၣ်ဃီလီၤ, နမူဖဲကွၢ်ဝဲဒီးထီဒဲဒီး, ဆွံၣ်ဒီး စ့ဘီးအီၣ်ကၢ်ဝဲဘျီ စ့ဘီးကးဒဲးဒီးဆွံၣ်, တသ့ဃၢၤဝဲစၢၤတၢ်အီၣ်ဝဲဘူၣ်ဘူၣ်, ဒ်သိးအသးဘၣ်ဝဲဘၣ်, ပှၤကဲလၢအဖိခွါန့ၣ် အဖိဒိၣ်, အဖိဒိၣ်ကၢ်လံလၢအဂၤအိၣ်နီၤလံယၤ, ပှၤကွၢ်ဒ်နၤလီၤမး တၢ်နအိၣ်ဘူးဒီး ပှၤကွၢ်တၢ်နၤလီၤ, မ့မ့ၢ်လၢအဝဲဃိဒ်သ့ၣ်ညါဒီး အဝဲအထူထံးအိၣ်လၢယအိၣ်ပာ်မး လၢတီၤဖျါဒ့တပၤ, တၢ်မ့ၢ်, ဘီၣ်နီၣ်ခံတၢ်မ့ၢ်နၤဒီး ပကတဲမၤယါလဲၣ်, အဖိဒိၣ်ကၢ်လံလၢန့ၣ်ပာ်ဃီဒီးဘၣ်ဒီး, တချုးတဒါယဲဘၣ်နီၤ တၢ်ဟဲအိၣ်တချုးယဲဘၣ်နီၤ, အိၣ်ဝဲဘၣ်ဘျီန့ၣ်, ပဟဲဒီပုၢ်ဘျီဘျီ တၢ်မ့ၢ်ဒၣ်ပတန့ၢ် ပၠးဘၣ်အဂီၤယဲဘၣ်, ပၠးဘျီဘျီဒီး ဒီပုၢ်ဒီဝဲၢ်လၢ အိၣ်တၢ်အံၤဒ်သိးထံဂ့ၤကီၢ်ဆၢဒ်သိးကီၢ်ချၢနီၤ, အဝဲဟ့ၣ်တၢ်မၤစၢၤတညါ ယဟဲ ယပၠးယဝဲလီၤလီၤလီၤ, မ့ၢ်လၢတညါယဟဲပၠးန့ၣ်ဒ်အဂၤနီတမံၤဘၣ်ဒ်သိးလၢ နၢ်ဟူလၢအမၤတပ့ၢ်ဒီး ယမါတဲယၤ, ပလဲၤကွၢ်ထံၣ်တဲယၤ, အမၢဟဲဟဲလၢမဟါန့ၣ် တၢ်မ့ၢ်မဟါခီဒီးယချုးဘၣ်, မဟါခီဒီးယချုးဘၣ်ဒီး အဝဲဒၣ် ကတဲလံ တဲဟဲက့ၤလၢဂီၤန့ၣ် ဘၣ်လၢ ပှၤက့ၤက့ၤဒီး ပကဟဲကွၢ်လိာ်ဝဲဒၣ်, မ့ၢ်မၤတၢ်ယါလဲၣ်ယါလဲၣ်, အခီၣ်တၢ်အသးပှၢ်ထီၣ်တုၤလၢ အမ့ၢ်န့ၢ်မးတၢ်ဆါတခါခါန့ၣ် အဝဲကဘျါအဂီၢ်န့ၣ်မၤတၢ် အပစ့ကၠးတကဲး, ဘၣ်မနုၤကွဲးဒၣ်နီၢ်သးပှၢ်ဒိၣ်ဒံးဧါ, ဒ်သိးယမိၢ်န့ၣ် မနၤခီ ယဘၣ်လဲၤမံခိၣ်ယမိၢ် ယမနၤခီ, ယလဲၤမံလၢယမိၢ်ပျၢ် ယမိၢ်တဲမ့ၢ်ဝဲလၢသးမဲာ်ညါ, ယဆိကမိၣ်ဒီး ယဆိကမိၣ်ဒီး ပဃ့ဒီးကဘၣ်100တုၤဘၣ်, အကအိၣ်ဒၣ်ဖဲ 80 ဘျဲၣ်ဘျဲၣ်, မ့ၢ်န့ၣ်လီၤ, တၢ်အကဲပှၤဂၤလၢကတဲလဲၣ် အဝဲဒၣ် အတဒ်သိးလၢပှၤကၠီဒုဝဲယဲဒၣ်ဧါ, မၤတၢ်အယူၢ်လီၤချ့ကဲး လၢ မ့ၢ်ပှၤဒီးတၢ်တ့ၢ်ယီၤယ့ၢ်လံဒီး အဝဲအိၣ်လီၤတဲာ်လၢခံလီၢ်ခံ တၢ်ပာ်ကၢကဲ, မ့ၢ်ဘၣ်, တၢ်မ့ၢ်ပာ်ကၢဘၣ်ဒီး ကိးန့ၣ်တၢ်ဆါန့ၣ်အကၢဘၣ်လီၤ. ပှၤဒၣ်အံၤ ပကတဲတကိးသ့ၣ် ပမၤတဘၣ်ဘၣ်နီၤ, ကဲထီၣ်ပှၤကညီအံၤ, ကဲထီၣ်ပှၤကညီအံၤ ပတၢ်ဟဲဝံၤဒီး ပတသ့ၣ်ညါဆိနီတဂၤဘၣ်, ခံမံၤန့ၣ် သုညၣ်ဒီးပသ့ၣ်ညါနီတဂၤဘၣ်, မ့ၢ်တၢ်ကမၤတၢ်လၢပှၤဒ်လဲၣ်, ပတဲဒိ တၢ်တမံၤလၢမ့ၢ်တုၤအိၣ်ပှၤဒ်သိး ပကတဲဒိယါဒီး တၢ်နာ်ဘၣ်ပသးဒိၣ်မးနီၤ, တၢ်လီၤအံၣ်န့ၣ် ပအိၣ်သ့နီၤ, တၢ်နာ်သးဒိၣ်န့ၣ် နအိၣ်ဘၣ်ကီဘၣ် တဲဝဲဒ်ဧါ, တၢ်နာ်သးနအိၣ်ဘၣ်ကီ, တၢ်လီၤအံၣ်န့ၣ် နအိၣ်သ့ဒံး, တၢ်နာ်သးလၢနအိၣ်ဘၣ်ကီဒိၣ်မး အဃိဒၣ်န့ၣ် ပတဲတသ့တဘၣ်ယၤနီၤ, ဖဲဒၣ်ပဝဲဒၣ် ပသ့ပဘၣ်တၢ်သ့တၢ်ဘၣ်အိၣ်လၢပှၤမး, မ့ၢ်ဒၣ်လၢပကကဲသ့ၣ်ခိၣ်သ့ၣ်ပှၢ်လၢပကမၤကွၢ်လၢအဒိၣ်အထီပမၤန့ၢ်ယဘၣ်, အဃိဒၣ်န့ၣ် ဖဲဒၣ်ပမၤသ့ပမၤန့ၢ် လၢအပူၤကွံာ်ဒီး စံးဘျုးဒီပုၢ်ဒီဝဲၢ်လၢကီၢ်ချၢဖးဒိၣ်ညါနီၤ, ဒ်သိးတၢ်ဆၢ အဝဲဒၣ် ဘုသးပှ့ၤမ့ၢ်ဂ့ၤ အအီၣ်အီပှ့ၤမ့ၢ်ဂ့ၤ စံးဘျုးဒီပုၢ်ဒီဝဲၢ်ဒူၣ်ဖးဒိၣ်ညါနီၤ, အဝဲဒၣ်ပစံးဘျုးတလၢတကၠီဘၣ်, မ့မ့ၢ်တနံၤအဃိဒီး ပကတဲမၤယါလၢယဟဲန့ၣ် တမ့ၢ်လၢ ပဟဲပျးယါဒ်သိးလၢ ပကန့ၢ်လိၣ်ဘၣ်ကျိၣ်ဖိစ့လၢ ဒီပုၢ်ဝဲၢ်လၢကီၢ်ချၢအိၣ်ဒ်သိးကပျး ဒီပုၢ်ဒီဝဲၢ်န့ၣ်ကသၢဘၣ်ပစ့ အတမ့ၢ်ယဂီၢ်ဘၣ်နီၤ, ပအဲၣ်ဒိးပျးဒ်သိးလၢကတဲလဲၣ်, ဒ်သိးပဝဲဒၣ်ပဟဲဒီး ပလိာ်ကွဲမံၤဒံးယဲမးနီၤ, ပလိာ်ကွဲမံၤအဃိဒီး ပအဲၣ်ဒိးပျးဝဲဒ်န့ၣ် ပှၤသးပှၢ်သုးန့ၣ်သုညါပတၢ်အိၣ်မူန့ၣ် ကမၤလၤယါလဲၣ်န့ၣ် အဃိတၢ်န့ၣ် လၢယၤလၢပှၤမးနီၤ, ပတထံၣ်ကၠိနီတဂၤအဃိတၢ်န့ၣ် မ့ၢ်ဖုတလၣ်ဖိဒီး ပတၢ်အိၣ်မူမ့ၢ်ဟဲတုၤဘၣ်ဖုးကၢပူၣ်န့ၣ် ပတဲလိာ်သးတသ့ယံၤဘၣ်, တၢ်နာ်သးဖျၢၣ်မၤတဘၣ်လၢၤမ့ၢ်ဧါ, အဃိတၢ်န့ၣ်ဒီး အကဲသးဒ်သိးလၢကတဲလဲၣ် ပအိၣ်နာ်က့ပဖိဒီဒူၣ်န့ၣ် မုၢ်တနံၤပတထံၣ်ကၠိဘၣ်, ဖိန့ၣ်မးကွၢ်ဝဲ ပှဲၤဂၤပှဲၤဂၤကလဲာ်မး ပတသ့ၣ်ညါဘၣ်, အဃိဒၣ်ပသ့ၣ်ညါဆိနီတဂၤဘၣ်, တၢ်လၢပတၢ်အိၣ်မူန့ၣ် အဃိဒၣ် ပတၢ်အိၣ်မူန့ၣ် အဃိဒၣ်န့ၣ် ဒ်သိးလၢပကတဲလဲၣ် ဒ်သိးဘၣ်ဂၤန့ၣ် ဖိအိၣ်ဒီဒူၣ် ယထံၣ်ဘၣ်ဒိအိၣ်မး, အမိၢ်န့ၣ်အိၣ်ဝဲဒၣ်တဂၤလီၤ, တအီၣ်ဘၣ်တအီၣ်အိၣ်ဒီဒူၣ်နီၤ, အန့ၣ် အကဲအဒိအတဲာ်တခါလၢယထံၣ်ဘၣ်အဃိဒၣ်န့ၣ် တၢ်မ့ၢ်ယတဲ ယတဲသ့မးယန့ၣ်, ယမ့ၢ်တထံၣ်ယတဲသ့ယဘၣ်. အံၤကၢ်အဃိန့ၣ် ပတဲဒိအဖိဒိၣ်ကၢ်ဒ်န့ၣ်ကအိၣ်ဒံး, လၢအဂၤကအိၣ်ဒံးမ့ၢ်ဧါ, လၢကဟဲကွၢ်စၢၤဝဲဒ်သိးအဖိဒိၣ်မုၣ်အိၣ်ဘူးဂၤဒီး အတအိၣ်ယဲအဖိဒိၣ်မုၣ်အီၤဒီး တၢ်ပကတဲမးလဲၣ်, အဒ်သိးပှၤမုၢ်ဆ့ၣ်ဂီၤဟါတဂၤယဲလီၤမး, ပကတဲမးတမ့ၢ်လၢ ပှၤတၢ်အိၣ်တၢ်ယၢၤယဲဘၣ်, ပှၤမုၢ်ဆ့ၣ်ဂီၤဟါတဂၤအဃိဒၣ်န့ၣ်ဒီး အဝဲဖဲဒၣ်အသ့ဝဲဒီး ဟဲကွၢ်ထွဲအမုၢ်ဂၤနီၤ, အဃိဒီးဟဲပှ့ၤဒီးအကဘၣ်က့ၤမၤက့ၤဖီယံၤဟ့ၣ်ဝဲ, ကဘၣ်က့ၤမၤယံၤ မ့ၢ်တမၤဒၣ် လၢတဂၤဒီးထံၣ်ဒၣ်, လၢတဂၤဒီးကဘုဒီးဂၤဒီးဖးဒိၣ်ဒီး စုခီၣ်နီၤ ပမၤတဘၣ်ယဲ, အဃိဒၣ်န့ၣ် ဒီပုၢ်ဒီဝဲၢ်နီၤ လၢတနံၤအံၤကွၢ်ယတၢ်မူနီၤ စံးဘျုးသုတလၢကၠီဘၣ်နီၤ, အဝဲဒၣ် မ်ယွၤကဆိၣ်ဂ့ၤဘၣ်သုလၢဟံၣ်ဖိဃီဖိကိးဒံကိးဂၤတက့ၢ်နီၤ bye.